လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, တနၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအိၣ်ဝဲဒၣ်ခံဒူၣ်နီၤ, ခံဒူၣ်ခံဂၤ ခံခါ, အဝဲဒၣ်ပှၤမၤစၢၤတၢ်တိခိၣ်တဂၤန့ၣ်နီၤ ဆှၢဃီၤဝဲဒၣ်စ့လၢယအိၣ်န့ၣ် 128846 ဘး ဒီးအစတၢ် 60 နီၤ, ခီဖျိလၢစ့န့ၣ် သွီနုာ်ဝဲဒၣ်လၢ bank account ပူၤန့ၣ်ဒီး စ့ဟဲဝဲနုာ်ဝဲဒၣ်ကိးဘးဒဲးခဲလၢာ်လီၤနီၤ. စ့ 128846 ဘး ဒီးအစတၢ် 60 အံၤန့ၣ် ပှၤလၢအမၤစၢၤတၢ်န့ၣ် ပကိးဝဲဒၣ်မံၤလၢ တံၤအိတ့ၣ်နီၤ, တံၤအိတ့ၣ်န့ၣ် အိၣ်ဝဲဒၣ်လၢ Brisbane နီၤ, လၢ Queensland ကီၢ်အီစထြ့လယါနီၤ. ဒီးစ့သ့ၣ်တဖၣ်အံၤန့ၣ်နီၤ တံၤအိတ့ၣ်န့ၣ် မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ် တၢ်သူၣ်ထီၣ်တိၤထးတၢ်ဘါယွၤကၠိန့ၣ် 10,000 နီၤ, 10,000 တီတီ ဝံၤဘျီစ့န့ၣ် အိၣ်တ့ၢ်က့ၤဝဲ 2846 ဘး ဒီးအစတၢ် 60 န့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တံၤအိတ့ၣ်နီၤ, အိၣ်ဝဲဒၣ်လၢ Brisbane, Queensland ကီၢ်အီစထြ့လယါန့ၣ်လီၤ. တၢ်ဘျုးလီၤ. ဒီးဆူမဲာ်ညါအကတၢၢ်တဂၤနီၤ, တၢ်တဂၤအံၤန့ၣ်ဒီး အဝဲဆှၢဃီၤဝဲဒၣ်န့ၣ်လၢ ကိးဝဲဒၣ်လၢ KSG Army နီၤ, KSG န့ၣ် ခီပညီ Karen Support Group နီၤ. အဝဲဒၣ်ပှၤသ့ၣ်တဖၣ်န့ၣ် အိၣ်ဒၣ်လၢကီၢ်အီစထြ့လယါစ့ၢ်ကီးနီၤ, တၢ်လီၢ်တၢ်ကျဲလၢပှၤမၤစၢၤတၢ်သ့ၣ်တဖၣ်အိၣ်န့ၣ်ဒီး အဝဲတနီၤနီၤန့ၣ် အိၣ်ဝဲဒၣ်လၢ Bendigo, တနီၤနီၤန့ၣ်လၢ Melbourne နီၤ, တနီၤနီၤန့ၣ်လၢ Geelong စ့ၢ်ကီးနီၤ. အဝဲဒၣ်စ့လၢဆှၢဃီၤဝဲဒၣ်လၢယစုပူၤန့ၣ် ဆှၢဃီၤဝဲဒၣ်စ့ 846,000 နီၤ, 846,000 ဒီးစ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲန့ၣ် အဝဲဒၣ် မၢလီၤဃာ်ယၤဒ်အံၤ တဲဝဲမၢလဲၤပှ့ၤဝဲဒၣ် စဲးကတိၤတၢ်နီၤ, ကဆီၣ်ထွဲဝဲဒၣ် ပှၤသုးဖိနီၤ လၢတၢ်မဲာ်ညါသ့ၣ်တဖၣ်န့ၣ် လီၤလၢဝဲဒၣ်စ့ 820,000 ပှ့ၤနီၤ, ပှ့ၤစဲးကတိၤတၢ်. ဝံၤဘျီန့ၣ်ဒီးအစ့န့ၣ် အိၣ်တ့ၢ်က့ၤဝဲ 26,000 န့ၣ် အဝဲဟ့ၣ်လီၤယၤနီၤ လၢသိၣ်ပှ့ၤချါပှ့ၤ တၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Karen Support Group နီၤ, ကညီတၢ်တိစၢၤမၤစၢၤနီၤ အကရူၢ်ကိးလီၤဝဲဒၣ်အသုဝဲသ့ၣ်တဖၣ်န့ၣ် မံၤသၣ်ဒ်န့ၣ်နီၤ, အိၣ်ဝဲဒၣ်လၢ Bendigo, လၢ Melbourne, လၢ Geelong နီၤ, ကီၢ်အီစထြ့လယါန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤမၤစၢၤတၢ်ခံဒူၣ်နီၤ တၢ်ပာ်ဖျါလၢမုၢ်တဟါညါအံၤန့ၣ်လီၤ. လဲၤကဒါက့ၤလၢအဝဲ စ့မၤဘူၣ်နီၤ လၢပှၤမၤစၢၤဝဲဒၣ်တိၤထးတၢ်ဘါယွၤသရိာ်သ့ၣ်တဖၣ်န့ၣ် တနံၤညါအံၤန့ၣ် အါထီၣ်ကဒီး 10,000 နီၤ, အဃိသတးန့ၣ် စ့အိၣ်လၢယစုပူၤခါခါအံၤန့ၣ်နီၤ ခဲလၢာ်န့ၣ် 527,000 နီၤ, 527,000 လၢတၢ်ကသူၣ်ထီၣ်ဝဲဒၣ်တိၤထးတၢ်ဘါယွၤသရိာ်အဂီၢ်န့ၣ်လီၤ. စံးဘျုးစံးဖှိၣ်ဘၣ် တမူတကိးဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤဒိၣ်မးနီၤ လၢသုဆှၢဃီၤတၢ်မၤစၢၤသ့ၣ်တဖၣ်န့ၣ်လီၤ. တဟါညါအံၤ ဒုးသ့ၣ်ညါနီၤ ပာ်ဖျါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.